ကဲ ဒီပုၢ်ဒီဝဲၢ်သ့ၣ် အိၣ်ဒီးတၢ်ကစီၣ်ဖုၣ်ကိာ်ဖိတစဲးဖိနီၤ, ယလဲၤဟံးန့ၢ်ဝဲဒၣ်လၢ အ့ၣ်က့တံစးကမဲၣ်စီး အဖှိၣ်လီၤဝဲဒၣ်ကအိၣ်ဝဲဒၣ်ဖဲ 45 46 ပနံးဒံးလီၤ. အဖှိၣ်လီၤဝဲဒၣ်ကကးအံၤ တဲဝဲဒၣ် เช้านี้บินรบพม่าทิ้งไข่ถล่มฝ่ายต่อต้านหลายรอบ พร้อมปะทะดุเดือดในเมียนมา ห่างแนวชายแดน 3 กิโล ฝั่งตรงข้ามชายแดน อำเภอพบพระ จังหวัดตาก ကွဲးလီၤဝဲဒၣ်တုၤဖဲန့ၣ်လီၤ. တဲဝဲဒၣ်တဂီၤညါအံၤ ပယီၤအကဘီယူၤဒုးသုး ဟဲတၢၤလီၤဝဲဒၣ်မ့ၣ်ပိၢ်လၢကညီသုးပာ်ဖှိၣ်အတၢ်လီၢ်န့ၣ် တဘျုးဘျီညါတဲဝဲဒၣ်. အဃိသတးဒီးန့ၣ်ဒီး တၢ်ဒုးဒုးကဲထီၣ်ဆူၣ်ဒိၣ်မး လၢန့ၣ်တကပၤန့ၣ်, ဒီးတၢ်ဒုးအလီၢ်န့ၣ် ကၠီကၠိဝဲဒၣ်ဒီးယိၤအကီၢ်န့ၣ် 3 ကံလိ အိၣ်ဝဲဒၣ်လၢဖိးဖရၣ်လၢတၢ်အကီၢ်ရ့ၣ်တကပၤန့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ဒီးအနီၢ်ကီၢ်န့ၣ်ဒုး တၢ်ဟူးတၢ်ဂဲၤဒ်သိးလၢယသ့ၣ်ညါန့ၣ် လၢမဟါတနံၤလံ တၢ်လဲၤထီၣ်ဝဲဒၣ်ပယီၤအသုးကလၢၤဂီၤလ့ၤန့ၣ် လၢယိၤကွဲးတၢ်ကစီၣ်န့ၣ် ကွဲးဝဲဒၣ်လၢထံတၢ်လဲၤ ယိၤသူတၢ်ကတိၤကကန့ၣ်, အဃိသတးဒီးန့ၣ် လၢမဟါတနံၤလံ ထံၣ်ဘၣ်တကိးမုၣ်တဂၤ အဝဲအိၣ်ဘူးဖဲန့ၣ်ဒီး ဖှိၣ်လီၤဝဲဒၣ်လၢပယီၤန့ၣ် ဟဲတၢၤလီၤတၢ်လၢမဟါတနံၤလံ ဝံၤဘျီန့ၣ်ဒီး တၢ်ခးလိာ်သးသ့ၣ်တဖၣ်န့ၣ် သီၣ်ကဲထီၣ်ဝဲဒၣ်လီၤ. ဒီးအဃိသတးဒီးန့ၣ်ဒီး လိၤလိာ်သးလီၤ လၢအဝဲအ့ၣ်က့တံစးကမဲၣ်စီးဖှိၣ်လီၤဝဲဒၣ် ဖဲတၢ်တဂီၤညါအံၤ လၢပယီၤသုးန့ၣ် ဟဲတၢၤလီၤဝဲဒၣ်မ့ၣ်ပိၢ် အဝဲတဂၤယလဲၤနုာ်လီၤကွၢ်လၢအ့ၣ်က့တံစးကမဲၣ်စီးအ comment အပူၤန့ၣ် အိၣ်တဂၤနီၤ အဝဲဟဲ comment ဒၣ်တဲဝဲဒၣ်လၢ รวมไข่ทั้งหมดที่หยอดเช้านี้ 17 ลูก แต่ยังไม่ทราบผลค่ะ တဲဝဲဒၣ်လၢအဝဲဒွးဃာ်ဝဲဒၣ်ဘၣ်ဒီး တဲဝဲဒၣ်လၢပယီၤဟဲစုၣ်လီၤမ့ၣ်ပိၢ် လၢကညီသုးပာ်ဖှိၣ်အတၢ်လီၢ်န့ၣ် တဲဝဲခဲလၢာ်တဂီၤညါအံၤ 17 ဖျၢၣ်တဲဝဲ, မ့မ့ၢ်လၢတၢ်ဘၣ်ဒိဘၣ်ထံးခီန့ၣ်ဒုးတသ့ၣ်ညါဘၣ်, မ့ၢ်အတၢ်လိၤတလိၤ မ့ၢ်အတၢ်ဘၣ်တဘၣ်ဘၣ်ဒုးတဲတသ့ဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ပှၤတဂၤဟဲ အနီၢ်ကီၢ်ပှၤပာ်ဖျါထီၣ်တၢ်ထံၣ်အိၣ်တဘျုးဂၤညါ, ယကွၢ်လီၤဆီဘၣ်ယၤထဲတၢ်တဂၤအံၤအဃိန့ၣ်ဒီး ယဟံးန့ၢ်ဒီး ယဟဲတဲဂ့ၤတမူတကိးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး စးထီၣ်ကဒီးလံ ဒီးဖဲမဟါတနံၤ တဲသကိးတၢ်ဒီးတံၤသကိး ပှၤဘၣ်မူဘၣ်ဒါတဂၤန့ၣ် အဝဲတဲယၤလၢ ဝီၤလ့ၤသုးကလၢၤန့ၣ် အအိၣ်ဘၣ်ယၤတဲဝဲဒၣ် ရဲၣ်အဒ့န့ၣ် ဘူးဘူးန့ၣ် ဖဲန့ၣ်န့ၣ် တဘျုးတီၤညါ လီၤဂာ်ဘၣ်ယၤလၢတဲဝဲဒၣ်လၢဖျိးကွံာ်တတီၤလံ တဲဝဲကကန့ၣ်, အဃိသတးဒီးန့ၣ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါက့ၤ ပကညီသုးပာ်ဖှိၣ်သ့ၣ်တဖၣ် လၢအသုဝဲသ့ၣ်တဖၣ်န့ၣ်ဒီး ကမၤဝဲဒၣ်မူဒါ လၢတၢ်တဘျီညါအံၤန့ၣ်လီၤ. ဒီးမ့မ့ၢ်လၢပှၤဆှၢဃီၤန့ၣ် အဝဲဒၣ်က Cobra အကသူပှ့ၤတခါန့ၣ် ယဆဲးကျိးသုးခိၣ်စီၤကီၢ်တဘျုးဘျီ အဝဲတချုးဒံးဘၣ်အဃိန့ၣ်ဒီး ယမၤတဘၣ်ယံၤဘၣ်, ဒီးတုၤလၢခဲခါအံၤလီၤ. အနီၢ်ကီၢ်န့ၣ်ဒုး ပှၤတဲဒုးပှၤတဲယၤလၢအလိၣ်ဘၣ်ကသူတပစးအဂီၢ်မး, ဒီးယဆိကမိၣ်သးဘၣ်တီၤက့လီၤလၢစ့တခါန့ၣ် အိၣ်လၢယစုပူၤဒီး ဒီးဆဲးကျိးက့ၤအီၤဒၣ်ဝဲတချုးနီတဘျီလၢအမၤက့ၤတဘၣ်လၢၤဘၣ် တုၤလၢခဲခါအံၤလီၤ. အဃိန့ၣ်ဒီး ယဆိကမိၣ်သးလၢတၢ်ခဲလၢာ်ခဲဆ့ မ့ၢ်ဘၣ်ဂီၢ်ဘျီန့ၣ်ဒီး ပကထံၣ်လိာ်သးလီၤ ယဆိကမိၣ်ကန့ၣ်မးနီၤ. OK ယၤဒီး အဝဲအံၤန့ၣ် မ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့ဃုတကပၤ ဒီးဖဲမဟါတနံၤ ယပာ်ဖျါထီၣ်ဘၣ်ဃးဒီးကသံၣ်ကသီ လၢသုးရ့ၣ် 103 သုးက့ဃုလိၣ်ဘၣ်ဝဲဒၣ် တၢ်တခါန့ၣ်ဒုး ယတထံၣ်ပှၤဆဲးကျိးယၤနီတဂၤဒံးဘၣ် ဒီးယဆိကမိၣ်သးတၢ်မ့ၢ်သီၣ်တၢ်မ့ၢ်သဲကကန့ၣ်ဒုး ကသံၣ်ကသီလိာ်ဒၣ်ခီ တၢ်နခးလိာ်သးဒုး တၢ်ဘၣ်ဒိဘၣ်ထံးအိၣ်လီၤ. အဃိန့ၣ်ဒီး ယဆိကမိၣ်သးလၢဒီပုၢ်ဒီဝဲၢ်သ့ၣ်တဖၣ် မ့ၢ်ပာ်သူၣ်ပာ်သးမၤစၢၤမ့ၢ်သ့မးနီၤ လၢကသံၣ်ကသီပှ့ၤန့ၣ်ဒီး ယဆိကမိၣ်သးလၢ ပလိၣ်ဘၣ်လၢအဆိစ့ၢ်ကီးလီၤ. OK ယၤဒီး ဒုးသ့ၣ်ညါလိာ်သး ဆိပာ်စၢၤထဲထဲအံၤလီၤ. တၢ်ဘျုး.